ပစံးဘျုးကစၢ်ယွၤဒိၣ်မး လၢဟ့ၣ်ဒံးပှၤအခွဲး ဒီးဟ့ၣ်ဒံးပှၤတၢ်မူအသါ ပသးခုအဒိၣ်ကတၢၢ်ဒ်မ့ၢ်ဒၣ် ပဝဲမိၢ်ပိာ်ဘၣ်လၢဟီၣ်ခိၣ်တဘ့ၣ်မဲာ်ဖံးခိၣ်ဘၣ်ဆၣ် ပတမူဘၣ်လၢပှၤကညီအဂီၢ်ဘၣ်. မ့မ့ၢ်တခီ ပမူဘၣ်လၢကစၢ်ယွၤအလၤကပီၤန့ၣ် တၢ်အပျီဘၣ်ပှၤကတၢၢ်လီၤတတၢ်မုာ်. ဘၣ်ဆၣ်ပဝဲသ့ၣ်တဖၣ် ကစၢ်ယွၤဟ့ၣ်ပှၤအခွဲးအဃိန့ၣ်လီၤ. ဒီးတနံၤအံၤ ပဆၢဂ့ၤလိာ်ပသးကိးဒ်နီၢ်ဂၤဒဲး ဒ်ပကစၢ်ခရံာ် အဝဲဒၣ်အိၣ်မူလၢဟီၣ်ခိၣ်ချၢ ဒီးအဝဲဒၣ်ဖဲထံၣ်ဒီးပျဲၢ်ဘီၣ်တဘျီဘၣ်တဘျီန့ၣ် တၢ်ကတိၤလၢအစံးဝဲဒၣ်န့ၣ်မ့ၢ်ဒၣ် မ်တၢ်ဃူတၢ်ဖိးအိၣ်ဒီးသုတက့ၢ်. တနံၤညါအံၤ ပဝဲသ့ၣ်တဖၣ်စ့ၢ်ကီး ပဆၢဂ့ၤဆၢဝါလိာ်ပသးဒ်ပကစၢ်ခရံာ်အတၢ်ကတိၤအသိးန့ၣ်လီၤ. တနံၤညါအံၤ ကစၢ်ယွၤအကလုၢ်ကထါ လၢမုၢ်ကၢၢ်ပသရၣ်မုၣ်ပှၤပၢၤလီၢ်ဆ့ၣ်နီၤဖးဝဲဒၣ်တနံၤညါဒ်လံာ်စီဆှံဖိဒုးဖးအဆၢဖိအါထီၣ်တစဲး, ဘၣ်ဆၣ်ဒ်လဲၣ်ဂ့ၤ, ပဝဲလၢမ့ၢ်ကစၢ်ဖိမုၣ်ဖိခွါသ့ၣ်တဖၣ်ဒ်တနံၤညါအံၤ နီၣ်ထိၣ်လၢ road map လၢကဘၣ်လဲၤတၢ်န့ၣ် တနံၤညါအံၤကစၢ်ယွၤအကလုၢ်ကထါအပျ့ၤန့ၣ် တၢ်မနုၤမး လၢကဆှၢပှၤတအိၣ်ဘၣ်အဃိန့ၣ် အါအါစှၤစှၤန့ၣ်မ့ၢ်ဒၣ်လၢ ပဝဲသ့ၣ်တဖၣ်ပကဘၣ်မူထွဲအဂီၢ်လီၤန့ၣ် မ့ၢ်တၢ်တခါ လၢပအဲၣ်ဒိးဒုးသ့ၣ်နီၣ်ထီၣ်လိာ်သကိးသးန့ၣ်လီၤ. တနံၤညါအံၤ ပာ်သူၣ်ပာ်သးတၢ်ခဲလၢာ်ဆီတလဲအသးန့ၣ်လီၤ. အခဲအံၤ ယတတဲဒ်လၢပှၤအဂၤဘၣ်, ယနီၢ်ကစၢ်ဒၣ်ယဲ, ယတသ့ကွၢ်ကဲၤဆီမဲာ်ထံကလၤလၢၤဘၣ်. ယမ့ၢ်ကွၢ်မဲာ်ထံကလၤအဆိကတၢၢ် တၢ်လၢယထံၣ်န့ၣ် ယခိၣ်သးဃံဖိတကပၤန့ၣ် ဝါထီၣ်တဘိ တဘိ တဘိ, အအံၤမ့ၢ်တၢ်လၢမဲာ်ညါယတထံၣ်ပူၤနီတဘျီ ဒီးတကးဒံးဘၣ်, မ့ၢ်ကွၢ်ကဒီး တနံၤညါအံၤ မဲာ်ညါစိၤမ့ၢ်ဟးန့ၣ် ဟးလီၤဒံးလီၤ. အခဲဘျီမၤက့ၤ လဲၤဆှၢဟံၣ်တၢ်ဘါ, လဲၤဆှၢတၢ်ဘါလၢဟံၣ်တဖျၢၣ် မ့ၢ်မၤတပာ်ဆှၢဘံၣ်မဲာ်ကွၢ်တၢ်မနုၤမးတဖျါ. တနံၤညါအံၤ တမ့ၢ်ထဲပှၤအဂၤဘၣ်, တမ့ၢ်ထဲဟီၣ်ခိၣ်ဆီတလဲသး ယဲနာ်က့ဘၣ်မလဲၣ်, ယဆီတလဲသးစ့ၢ်ကီးန့ၣ်လီၤ. ဒီးတကးဒံးဘၣ် မဲာ်ညါ ပှၤမံသုကွၢ်အသဲး ပတဲ 20, အခဲဘျီကဲထီၣ်လၢ 40, 42, 43 တနံၤညါအံၤ တၢ်ခဲလၢာ်ဆီတလဲအသးလံမးလဲၣ်. ဘၣ်ဆၣ် တၢ်လၢနီၢ်ခိဆီတလဲသးန့ၣ် ကဘၣ်ဆီတလဲအသးအသိးန့ၣ် တနံၤညါအံၤတၢ်လၢ ပကဘၣ်ဆီတလဲအီၤန့ၣ်မ့ၢ်ဒၣ် သူၣ်လၢသး အတၢ်ဆီတလဲလၢပဒိၣ်တုာ်ခိၣ်ပှဲၤ လၢကစၢ်ယွၤအပူၤန့ၣ်လီၤ. ပှၤတဂၤ အဝဲဒၣ်ဖှီၣ်သံယာ်သံ အဝဲဒၣ်အိၣ်မူဝဲဒၣ်လၢဟီၣ်ခိၣ်ချၢအဆင်တပြေလၢၤဘၣ်. အဂ့ၢ်ဒ်လဲၣ်, တၢ်အိၣ်မူတခါကီခဲ, တဲဝဲဒၣ်ကိးညါဒ် သမုဒ္ဒရာဝန်းတထွာ, မ့မ့ၢ်ဘၣ်ဖုဝန်းတတောင်ဒ်မး တမ့ၢ်တၢ်လၢအညီဘၣ်. အဃိန့ၣ် အဝဲဒၣ်အဲၣ်ဒိးသံ, အိၣ်မူတပျီၤဘၣ်, ဟီၣ်ခိၣ်တဘ့ၣ်ဖှီၣ်သံယာ်သံ အိၣ်မူအဆင်တပြေဘၣ်, အဲၣ်ဒိးသံဟးဃုဝဲဒၣ်တၢ်သံကစၢ်, ဟးဃုဝဲဒၣ် သ့ၣ်မ့ၢ်န့ၣ် အဝဲဒၣ်ဟးဃုဝဲဒၣ်တၢ်သံကစၢ်ဒီး တနံၤဒီးလဲၤထံၣ်ဝဲဒၣ် တဲသ့ၣ်မ့ၢ် နတကိးကယၤဒံး ယအဲၣ်ဒိးသံလံ. အဂ့ၢ်ဒ်လဲၣ် ယအိၣ်မူဘၣ်လၢဟီၣ်ခိၣ်အီၣ်ဘၣ်ဒီးကီခဲ, အိၣ်ဘၣ်ဒီးကီခဲ, ဖှီၣ်သံယာ်သံ အဆင်တပြေဘၣ်, တၢ်မိၣ်သံသး သ့ၣ်မ့ၢ်ကွၢ်လီၤလၢအစရီပူၤတဲ နတၢ်တတုၤဒံးဘၣ်, နတသံဒံးဘၣ်. ဘၣ်ဆၣ်နထံၣ်ဒီးယၤဝံၤန့ၣ် နကကဲဒိၣ်ထီၣ်လီၤ. နကကဲဒိၣ်ထီၣ်, ဘၣ်ဆၣ်တချုးယဟဲကိးနၤန့ၣ် ယက့ၤနၤတၢ်ပနီၣ်ဖိသၢခါမံၤမး ယကဟဲကိးနၤလီၤမၢ်ဧၢ. ဖဲန့ၣ်ဘျီအဝဲဒၣ်ဒ်မုၢ်က တၢ်သံကစၢ်တဂၤတဲအီၤ အဝဲက့ၤဘျီန့ၣ် ဟး တၢ်ဖံးတၢ်မၤလၢဖံးမၤသ့ၣ်တဖၣ် ဘၣ်လီၤဘၣ်စး ဘၣ်ဆိၣ်ဂ့ၤဆိၣ်ဝါ, အိၣ်ဒီးမါအိၣ်ဒီးဖိသ့ၣ်တဖၣ် တနံၤတနံၤန့ၣ် အိၣ်မုာ်လၤဝဲဒၣ်န့ၣ် တသးအဲၣ်ဒိးသံလၢၤ. ဖဲန့ၣ်န့ၣ် တတုၤကလးန့ၣ် အဝဲအိၣ်ဝဲဒၣ်စှၤနံၣ်စှၤလါ, ဖဲန့ၣ် စှၤနံၣ်စှၤလါဒ်တကးဘၣ် အိၣ်သပ့ၤသူၣ်သပ့ၤသး အဲၣ်ဒိးတဲလၢ တနံၤအံၤ သပ့ၤသူၣ်သပ့ၤသးလီၤန့ၣ် တနံၤန့ၣ်ထံၣ်ဝဲဒၣ်လၢတၢ်သံဒိၣ်ကစၢ်န့ၣ် ဟဲတုၤလၢဟံၣ်ဘျီ ဟဲခီတြဲၤဘျီန့ၣ် ဝဲဖုးဘၣ်သး, ဘျီတဲဒၣ်ဘၣ်မနုၤဃိနဘၣ်ဟဲစိစိလၢ်လၢ်ထဲလဲၣ်, နတဲနသးဟ့ၣ်ယၤတၢ်ပနီၣ်သၢခါစိၤ, အခဲနထံၣ်ယၤတၢ်ပနီၣ်နီတခါဖဲန့ၣ် နဟဲဘၣ်မလဲၣ်. ဘျီတၢ်သံဒိၣ်ကစၢ်တဲ ယဟ့ၣ်နၤတၢ်ပနီၣ်သၢခါမးတကးဘၣ်, ကဲ တၢတခါ, နသးကွၢ်လီၤက့ၤနသးလၢမၢ်, နမဲာ်တကျါတ့ဒံးအသွံၣ်လံဧါ. ဖဲဘျီအဝဲက့ၤကွၢ်လီၤမဲာ်အံၤ စ့ၢ်ကီးနီၤ တၢ်ဝဲသးပှၢ်မဲာ်သွံၣ်ဒီး ယသးမဲာ်သွံၣ်လံမးန့ၣ်, အန့ၣ်တၢ, ခံ, နသးကွၢ်နဂဲၤဆၢထၢၣ်ဒ်သိးမဲာ်ညါဘျၢဘျၢန့ၣ်ဒံးဧါ, ကွၢ်လီၤသးအပျိၢ်တကူလံဒီး, အအံၤခံ, သၢခါနသးကွၢ်လီၤကသး, နခိၣ်သးဃံအီၤ, နခိၣ်သးဃံဒၣ်ဝါဒီဖျၢၣ်လံ, အဃိသတးန့ၣ် ဟဲက့ၤပိာ်အံၤခံ, တဘၣ်တဲတၢ်နီတမံၤလၢၤတဂ့ၤ, အဃိတနံၤအံၤပဝဲလၢမ့ၢ်ကစၢ်ဖိမုၣ်ဖိခွါသ့ၣ်တဖၣ် ဟီၣ်ခိၣ်ချၢမး တၢ်ဆီတလဲခဲလၢာ်တကးဘၣ် နၤလဲၤနဆီတလဲ, ယၤလဲၤပဆီတလဲန့ၣ်လီၤ. ဘၣ်ဆၣ်တနံၤအံၤကစၢ်အကလုၢ်ကထါအိၣ်ဝဲဒၣ်တတီၤ, ပမ့ၢ်ကွၢ်ဝဲဒၣ်ဖဲလံာ် 1 ၡမူၤအ့လး အဆၢဒိၣ် 15 အဆၢဖိ 29 ယွၤအတၢ်အၢၣ်လီၤအီလီၤတနီၤ လၢပအဲၣ်ဒိးဟံးန့ၢ်သးတၢ်ဂံၢ်တၢ်ဘါလၢတနံၤအံၤ ပကလဲၤသကိးတၢ် လၢကစၢ်ယွၤအတၢ်အၢၣ်လီၤအဂီၢ်န့ၣ် 1 ၡမူၤအ့လး 15 အဆၢဖိ 29 သိၣ်လိပဝဲသ့ၣ်တဖၣ်ဒ်လဲၣ်န့ၣ် ဖဲဒ်အံၤ တဲဝဲဒၣ်ဒ်အံၤ, ဒီးအံၣ်စရ့လးအတၢ်မ့ၢ်တၢ်တီတဂၤန့ၣ် တကတိၤကဘျံးကဘျၣ်ဘၣ်, ဒီးတပီၢ်ယၢ်လီၤက့ၤဘၣ်အသးဘၣ်. အဂ့ၢ်ဒ်အံၤ, တမ့ၢ်ပှၤကညီလၢအကပီၢ်ယၢ်လီၤက့ၤအသးဘၣ်. ကစၢ်ယွၤ လၢအမ့ၢ်ဝဲဒၣ်အံၣ်စရ့လးအကစၢ်, နၤယၤပကစၢ်အံၤန့ၣ် တဲအဝဲဒၣ်အတၢ်အၢၣ်လီၤတဆီတလဲနီတဘျီဘၣ်. လံာ်မၤလကံ အဆၢဒိၣ် 3 အဆၢဖိ 6 စ့ၢ်ကီးတနံၤအံၤ, ကစၢ်ယွၤအကလုၢ်ကထါ လၢအသိၣ်လိပဝဲသ့ၣ်တဖၣ်, ယဲဒၣ်အံၤယမ့ၢ်ယွၤလီၤ. ယတကဒံကဒါဘၣ်. မၤသးဒ်န့ၣ်ဒီး စီၤယၤကိာ်အဖိခွါသ့ၣ်ဧၢ, သုတတုၤလၢတၢ်ဟးဂူာ်ဟးဂီၤဘၣ်. တနံၤညါအံၤတၢ်ကဆီတလဲမစါခဲလၢာ်, ဘၣ်ဆၣ်ကစၢ်ယွၤဒ်အၢၣ်လီၤတၢ်ဒီးပှၤ လၢယတဆီတလဲဘၣ်. အဃိတနံၤညါအံၤ ပဝဲလၢအမ့ၢ်ကစၢ်ဖိမုၣ်ဖိခွါသ့ၣ်တဖၣ်လၢပအိၣ်လၢကစၢ်အမဲာ်ညါအံၤန့ၣ်, ပကမၤလိသကိးတၢ်ဂ့ၢ်ခိၣ်တီ လၢပကဟံးန့ၢ်သကိးအီၤအဂီၢ်န့ၣ် မ့ၢ်ဝဲဒၣ် ယွၤတဆီတလဲနီတဘျီ လၢဟီၣ်ခိၣ်လၢပှဲၤဒီးတၢ်ဆီတလဲအပူၤဘၣ်. ပြောင်းလဲသောလောကကမ္ဘာ၌ မပြောင်းလဲသောဘုရားသခင်. ပမ့ၢ်တဲလၢကလီၤဝါကျိာ် ပမၤဒီးခဲကဲ ပတၢ် An unchanging God in a changed world, in a changed world. ကစၢ်ယွၤလၢတဆီတလဲနီတဘျီ လၢဟီၣ်ခိၣ်လၢပှဲၤဒီးတၢ်ဆီတလဲအပူၤဘၣ်. အဃိန့ၣ် ပဝဲသ့ၣ်တဖၣ်အံၤ တနံၤညါအံၤ ကစၢ်ယွၤအတၢ်မနုၤသ့ၣ်တဖၣ်တဆီတလဲလဲၣ်. ပမ့ၢ်ကွၢ်ဒၣ်ဖဲလံာ်ဧ့ၤဘြံၤ 6 အဆၢဖိ 13 ဒီး 15 ဖဲန့ၣ် ပကထံၣ်ဘၣ်ဝဲဒၣ် တၢ်မနုၤလဲၣ်န့ၣ်, အဂ့ၢ်ဒ်အံၤ, လၢယွၤစံးပာ်တၢ်လၢစီၤအၤဘြၤဟၣ်န့ၣ်, မ့ၢ်တၢ်ဒိၣ်တက့ၢ် လၢအကဆိၣ်တၢ်လၢအမဲာ်ညါတအိၣ်ဘၣ်အဃိဒီး, ဆိၣ်တၢ်လၢအကစၢ်ဒၣ်ဝဲအမဲာ်ညါလီၤ. လီၤကမၢကမၣ်ဒိၣ်မးန့ၣ်လီၤ. တကးဒံးဘၣ်, ဒီးစံးဝဲဒၣ်ဆိၣ်ဂ့ၤတၢ်, ဒီးယကဆိၣ်ဂ့ၤနၤ, မၤအါထီၣ်တၢ်ဒီးယကမၤအါထီၣ်နၤလီၤ. အအံၤမ့ၢ်ဝဲဒၣ်ကစၢ်ယွၤအကလုၢ်ကထါ အဃိတၢ်ဂ့ၢ်တၢတထံၣ်လၢပကမၤလိအီၤ, ဒီးဟံးန့ၢ်သကိးကစၢ်ယွၤအကလုၢ်ကထါန့ၣ်, ယွၤအတၢ်အၢၣ်လီၤတဆီတလဲနီတဘျီဘၣ်. ယွၤအတၢ်အၢၣ်လီၤတဆီတလဲနီတဘျီဘၣ်. God would never change. ကစၢ်ယွၤအတၢ်အၢၣ်လီၤတဆီတလဲနီတဘျီဘၣ်. ပမ့ၢ်ကွၢ်ဝဲဒၣ်လၢလံာ်စီဆှံအပူၤန့ၣ်, အဝဲကအၢၣ်လီၤစ့ၢ်ယၤ, မတၤမးတဟူ အကစၢ်ဒၣ်ဝဲလၢအမ့ၢ်ယွၤအံၤအၢၣ်လီၤဝဲဒၣ်အသး, စီၤအၤဘြၤဟၣ်ဧၢ, တၢ်လၢယအၢၣ်လီၤနၤန့ၣ်, တနံၤညါအံၤ ယတဆီတလဲအီၤနီတဘျီဘၣ်န့ၣ်လီၤ. အဃိတနံၤညါအံၤ ပမ့ၢ်ကွၢ်ဝဲဒၣ် တၢ်ဆီတလဲ ဒီးကစၢ်ယွၤအတၢ်အၢၣ်လီၤတခါအံၤ ပမ့ၢ်ကွၢ်ဖဲ 1 မိၤၡ့ အဆၢဒိၣ် 15 အဆၢဖိ 5, 6 န့ၣ် ဖဲန့ၣ်န့ၣ် စီၤအၤဘြၤဟၣ်န့ၣ် အသးဒ့ဒီဝဲဒၣ်, ကစၢ်ယွၤတဲအီၤ ယကဒုးကဲထီၣ်နၤပှၤတကလုာ်ဖးဒိၣ်ခါန့ၣ် အဝဲအိၣ်ဒံးဒီးဒီမါဝၤခံဂၤလီၤ. တၢ်မနုၤမးတအိၣ်ဘၣ်ဒီး ကွၢ်ကဒီးလၢသွံၣ်အ့ၣ်လၢကနၣ် လၢတၢ်ဖျါလၢခိတဖၣ်ဒီး တိဘှါက့ၤတအိၣ်လၢၤ, သွံၣ်ကတၢၢ်, ထံကတၢၢ်, အဝဲသ့ၣ် ဒ်ပှၤကညီတဂၤအသိးန့ၣ် ဆိကမိၣ်ဝဲတဘၣ်လၢၤဘၣ်. အဃိန့ၣ် ယမၤလိန့ၢ်တၢ်ဖဲ ယဖးဝဲဒၣ်ကစၢ်ကလုၢ်ကထါတတီၤအံၤ, ဖဲနကွၢ်လီၤနသးဒီးတၢ်ဆိကမိၣ်လၢာ်, ဖဲနကွၢ်လီၤနဆံးနနံၤ နတၢ်ဆိကမိၣ်လၢာ်, ဖဲနကွၢ်နမါဒီးနဆံးအနံၤလၢာ်လံန့ၣ် ကစၢ်ယွၤတဲဒၣ်ကွၢ်ထီၣ်ဆူမူခိၣ်ဒီးဂံၢ်စၢ်သ့ၣ်တဖၣ်န့ၣ်တက့ၢ်. တနံၤညါတဘျီကွၢ်လီၤလၢပတၢ်အံၤပူၤဒီးလၢာ်, ကွၢ်လီၤကဒီးလၢသ့ၣ်တၢ်ပူၤဒီးတအိၣ်, ကွၢ်ကဒီးလၢဘၣ်အလံာ်ပူၤဒီးတအိၣ်, ကွၢ်လီၤကဒီးလၢ phone အပူၤဒီးတၢ်မနုၤမးတအိၣ်လၢၤအဆၢကတီၢ်န့ၣ်, တနံၤညါအံၤ တဘၣ်ဆိကမိၣ်လၢတၢ်လၢာ်လံတဂ့ၤ. အဂ့ၢ်ဒ်လဲၣ် ကစၢ်ယွၤအဲၣ်ဒိးဒုးသ့ၣ်ညါဒၣ်လၢ နကွၢ်ထီၣ်တၢ်အိၣ်ဒံးတဂၤဒံး, ကွၢ်ထီၣ်ဆူယအိၣ်. စီၤအၤဘြၤဟၣ် ကစၢ်ယွၤမၢဒၣ်အကွၢ်ထီၣ်ဆူတၢ်ဖီခိၣ်လီၤ. တနံၤအံၤအဝဲပကွၢ်ဝဲဒၣ်အဆ့ၣ်န့ၣ်န့ၣ်လီၤ. အဃိသရၣ်မုၣ် Joyce Meyer တဲဝဲဒၣ်ထီဘိလီၤ, တဘၣ်ကွၢ်တၢ်အိၣ်သးတဂ့ၤ, တၢ်အိၣ်သးန့ၣ်ဆီတလဲဒၣ်သးထီဘိလီၤ. မ့မ့ၢ်တခီ ကွၢ်တၢ်ဆူကစၢ်ယွၤကဆီတလဲနတၢ်အိၣ်သးလီၤ. အဃိန့ၣ် တနံၤညါအံၤတဲဝဲဒၣ်ဒ်လဲၣ်, ကွၢ်ထီၣ်ဆူမူခိၣ်ဒီးဂံၢ်ဆးသ့ၣ်တဖၣ်, come start ဂံၢ်ဆး နဂံၢ်ကလၢာ်ဧါ. ဂံၢ်ဆးသ့ၣ်တဖၣ် ဒီးဒ်ဆၣ်ဧိၤဖီဧိၤသ့ၣ်တဖၣ် အါအါကလဲာ်အသိးန့ၣ်, ယကဆိၣ်ဂ့ၤနၤ ဒ်နချံနသၣ်ကအါဝဲဒၣ်ဒ်န့ၣ်အသိးန့ၣ်လီၤ. အဃိတနံၤညါအံၤပဝဲသ့ၣ်တဖၣ် ကစၢ်ယွၤအတၢ်အၢၣ်လီၤအီလီၤအံၤန့ၣ် မ့ၢ်ဝဲတီဝဲ လၢထီၣ်ပှဲၤထီၣ်ဝဲန့ၣ် ပဝဲလၢအတဲတၢ်သ့ၣ်တဖၣ် မုၢ်မဆါတနံၤပထံၣ်ဘၣ်လီၤ. ကစၢ်ယွၤတပာ်ပှၤအံၣ်စရ့လးဖိသ့ၣ်တဖၣ်လၢတၢ်ပျၢ်နီတဂၤဧိၤ, နလဲၤကွၢ်စၢ်ကွၢ်လၢကီၢ်ကိးဘ့ၣ်ဒဲး, ပှၤလၢအက့ဒ်သိးမဲာ်ညါကီၢ်ပယီၤန့ၣ် ပှၤလၢဟဲဒုးအိၣ်ဒီး telephone အဆိကတၢၢ်န့ၣ် ပှၤအံၣ်စရ့လးဖိလီၤ. စရီအဝဲသ့ၣ်န့ၣ် လဲၤတၢ်လၢတၢ်လီၢ်ခဲလၢာ်မး တမ့ၢ်လၢတၢ်အမဲာ်ဘၣ်, လၢတၢ်အခိၣ်ဘၣ်သ့ၣ်တဖၣ်ဒီးရၤလီၤသး လၢဟီၣ်ခိၣ်ဒီတဘ့ၣ်ညါအံၤမ့ၢ်ဝဲဒၣ် တၢ်တခါလၢကစၢ်ယွၤအတၢ်အၢၣ်လီၤလၢထီၣ်ပှဲၤထီၣ်ဝဲဒၣ်န့ၣ် ပထံၣ်ဘၣ်ဝဲဒၣ်လၢလံာ်စီဆှံတၢ်ကွဲးအသး ပဝဲဒ်ပထံၣ်ဘၣ်လၢပမဲာ်အဃိ ပဘၣ်ဆိၣ်ဂ့ၤအဃိသတး ထါပှၤကညီထါတဲ ပှၤသးပှၢ်ကမံမီၢ်တၢ်, ပှၤဖိသၣ်နၤယၤသ့ၣ်တဖၣ်အက့ ပထံၣ်ဘၣ်လၢပမဲာ်လၢကစၢ်ယွၤအတၢ်အၢၣ်လီၤလၢပှၤအံၣ်စရ့လးဖိသ့ၣ်တဖၣ် ပြၤအသးလၢဟီၣ်ခိၣ်ဒီတဘ့ၣ်အဃိန့ၣ်, ဘၣ်မနုၤအဃိစီၤအၤဘြၤဟၣ်န့ၣ် တၢ်မနုၤမးတအိၣ်ဒီးဘၣ်ဆၣ် အဝဲနာ်ဝဲဒၣ်ကစၢ်ယွၤန့ၣ် လံာ်ရိမ့ၤအဝဲဒၣ် ထောက်ခံအီၤန့ၣ်, ဝဲလံာ်စီဆှံလၢ ထောက်ခံ ပှၤအိၣ်တဆၢဆၢလံဧါ. မ့မ့ၢ်လံာ်ရိမ့ၤအဆၢဒိၣ် 4 အဆၢဖိ 20 န့ၣ်, 20, 21 န့ၣ် ထောက်ခံ ဝဲဒၣ်စီၤအၤဘြၤဟၣ်လၢတၢ်ဂ့ၢ်မနုၤလဲၣ်န့ၣ် ပကထံၣ်ဘၣ်ဒၣ် အသးတဒ့ဒီဘၣ်လၢ တၢ်တနာ်ဘၣ်ယွၤအတၢ်စံးပာ်အဃိ, မ့ၢ်အနာ်ဝဲဆူၣ်ဆူၣ် တၢ်နာ်လီၤမးတမ့ၢ်ယိယိလၢၤဘၣ်. အဃိမဲာ်ညါ ပထီၣ်လံာ်စီဆှံကၠိခါန့ၣ် ပမ့ၢ်လဲၤအိၣ်လၢပာ်ထံန့ၣ် နအိၣ်ယိယိမ့ၢ်ရှဲၣ်, ပတဲရှဲၣ်. စရီတနံၤညါအံၤ တၢ်နာ်လီၤမးကဘၣ်မ့ၢ်ရှဲၣ်တၢ်နာ်, ရှဲၣ်တၢ်နာ်. ဝဲပကတိၤတၢ်တဘျီဘျီလၢစံာ်ဖီခိၣ်တၢ်ကတိၤတနီၤ ပကတိၤပတနၢ်ဟူဘူးနီတဘျီ ကဲထီၣ်တၢ်အဆၢဖိရှဲၣ်တၢ်နာ်. အဃိန့ၣ် တဲဝဲဒၣ်ဒ်လဲၣ်, မ့ၢ်ဝဲဒၣ်တၢ်နာ်ဆူၣ်ဆူၣ်, ဒီးမၤလၤကပီၤယွၤ, ဒီးနာ်ဝဲလၢလၢပှဲၤပှဲၤလၢပှၤလၢအစံးပာ်တၢ်တဂၤန့ၣ် မၤဝဲသ့. တနံၤညါအံၤ ကစၢ်ယွၤလၢအစံးပာ်နၤန့ၣ် အၢၣ်လီၤတၢ်ဒီးနၤလီၤတံၢ်လၢတဲဒၣ် တဆီတလဲအတၢ်အၢၣ်လီၤနီတဘျီဘၣ်န့ၣ်လီၤ. ပအိၣ်ဝဲဒၣ်ဒီးပကီၢ်နဲၣ်ရွဲၣ် ပတံၤသရၣ်ဒိၣ်ယ့စြၤလၢမဲာ်ညါန့ၣ် တဲဝဲဒၣ် သးတဖျီဘူးအညီနီတဘျီဘၣ်, သးဖျီဘူးလီၤပှၤတဒွဲလီၤ. ဘၣ်ဆၣ်လၢခံသးတဖျီလၢပှၤညီနီတဘျီဘၣ်. ဘၣ်မနုၤလဲၣ် ပှၤခံဂၤန့ၣ် ဟဲ request သးဒီးသးဖျီ, ဒီးနဖျီဒ်နအၢၣ်လီၤလီၤန့ၣ် အၢၣ်လီၤမ့ၢ်ဘၣ်မ့ၢ်ဂ့ၤ, မ့ၢ်ဘၣ်ဆူးဘၣ်ဆါမ့ၢ်ဂ့ၤ, တုၤတၢ်သံထုကဖၣ် တလီၤဖးဘၣ် အၢၣ်လီၤဝံၤ မုၢ်မုၢ်နီၢ်နီၢ်အိၣ်တလါန့ၣ် အဝဲသ့ၣ်ဟဲလၢသးအိၣ်လီၤတဲ သရၣ်ဧၢ မၤန့ၢ်ပှၤလံၣ်လီၤဖှီၣ်အီၤ, ဒီးတမ့ၢ်ဘၣ် တၢ်လၢတၢ်အိၣ်ဖှိၣ်သရၣ်မ့ၢ်ဂ့ၤ သရၣ်သမါန့ၣ် အဝဲဖျီတၢ်သ့လီၤ မၤလီၤဖှီၣ်တသ့ဘၣ်. ဘၣ်မနုၤအဃိသုဘၣ်မၤလီၤဖှီၣ်သုသးလဲၣ်. ဘျီအဝၤန့ၣ်တဲဝဲဒၣ်ဒ်သရၣ်ဧၢ ယဝံသးစူၤတကဲလၢၤဘၣ်. နဝံသးစူၤတၢ်မနုၤတကဲလၢၤ နသးတဲအီၤ. တဲဝဲဒၣ်သရၣ်ဧၢ နဒုးအၢၣ်လီၤယၤတၢ်န့ၣ် အိၣ်လီၤမ့ၢ်ဘၣ်ဆူးဘၣ်ဆါမ့ၢ်ဂ့ၤ မ့ၢ်ဘၣ်ဖှီၣ်ဘၣ်ယာ်မ့ၢ်ဂ့ၤ နတၢ်တၢ်သးအံၤမးတပာ်. ဘၣ်မနုၤလဲၣ် ယဲယမါန့ၣ် တၢ်သးအံၤထီၣ်ကိးမုၢ်နၤန့ၣ် အတၢ်သးအံၤမ့ၢ်ထီၣ်န့ၣ် ယမံတန့ၢ်တဂ့ၤတန့ၢ်လၢအဃိသတး ပမၤလီၤဖှီၣ်အဃိန့ၣ် တနံၤညါအံၤ ပှၤကညီအၢၣ်လီၤတၢ်ဝံၤဆီတလဲသ့လီၤ. အၢၣ်လီၤနၤအခဲအံၤလီၤ. လဲၤပူၤဆီတလဲသ့န့ၣ်လီၤ. အဃိတနံၤညါအံၤ ပဝဲသ့ၣ်တဖၣ် ဝံယၡါယၤအဆၢဒိၣ် 2 သိၣ်လိပှၤလၢတဘၣ်သန့ၤသုသးလၢပှၤကညီလၢအသးလၢအနါဒ့ခံတဂ့ၤ. အဃိတနံၤညါအံၤ ပှၤလၢအတသးလၢအနါဒ့ခံအိၣ်ပှဲၤဂၤလဲၣ်. အဃိန့ၣ် လံာ်စီဆှံဒ်သိးလိတၢ်ပှၤသန့ၤနသးလၢယွၤ လၢနတၢ်သန့ၤလီၤကမ့ၢ်ကစၢ်ယွၤလီၤ. ဘၣ်ဆၣ်ဟီၣ်ခိၣ် အပှၤကညီတနီၤ အတၢ်အၢၣ်လီၤတီဝဲဒၣ်အိၣ်စ့ၢ်ကီးန့ၣ်လီၤ. တဲဝဲဒၣ်အဖိသၣ်တဂၤအပၢ်လဲၤဆှီလၢတၢ်မၤ, လဲၤထီၣ်ကၠိဒီးအပၢ်လဲၤထီၣ်တၢ်မၤဒီးအပၢ်န့ၣ် အိၣ်ဒီးအဖိခွါဖိတဂၤဒီးအဖိခွါန့ၣ် အဝဲသ့အဲၣ်ဝဲဒၣ်အပၢ်လီၤ. အပၢ်စ့ၢ်ကီး မ့ၢ်ပှၤတဂၤလၢအကလုၢ်တီဒိၣ်မးတဲဖိခွါ, ကမၤကနကၠိမ့ၢ်ပျၢ် ဆၢကတီၢ်ပၢ်ပၢ်ခဲက့ၤအိၣ်နၤဆဲးဆဲးန့ၣ်လီၤ. အိၣ်ခိးပၢ်နၢ်ဟူဧါ. ဖိခွါတဲမ့ၢ်, ဒီးအဝဲလဲၤလၢတၢ်မၤလီၤ. ဒီးတၢ်တနံၤန့ၣ်န့ၣ် ဟီၣ်ခိၣ်ဟူးဝဲဒၣ်, ဒီးအဝဲဒၣ် အဖိခွါအကၠိ သၢကထြၢတဖျၢၣ်န့ၣ် လီၤပှီၢ်ခဲလၢာ်ခဲဆ့လီၤ. အဃိန့ၣ် တၢ်ကစီၣ်သ့ၣ်တဖၣ် ဘိးဘၣ်သ့ၣ်ညါဝဲဒၣ် လၢ ဖိသၣ်လၢအမၤလိတၢ်လၢကၠိတဖျၢၣ်န့ၣ်အပူၤခဲလၢာ် ခီဖျိတၢ်သူၣ်ထီၣ်လီၤပှီၢ်လၢာ်လံအဃိန့ၣ် အဝဲသ့ၣ်ကဘိးဘၣ်သ့ၣ်ညါလၢပှၤသံခဲလၢာ်လီၤ. ဖဲန့ၣ်တခါပၢ်တဂၤအံၤဝဲဒၣ် ရူပလၢ်ထါက့ၤဃ့ၢ် ဟဲက့ၤဃ့ၢ်ဒီးထံၣ်ဝဲဒၣ် ကၠိသၢကထြၢတဖျၢၣ် တၢ်မနုၤမးတဖျါလၢလီၤပှီၢ်လီၤဖိလၢာ်စီ ဘၣ်ဆၣ်အဝဲဒၣ် ဃ့ဝဲဒၣ်တၢ်ပျဲလၢပၢၤကီၢ်သ့ၣ်တဖၣ်န့ၣ် တဲဝဲဒၣ် ဟ့ၣ်ယၤတၢ်ပျဲတစိၢ် လၢယကထၢထီၣ်က့ၤအိၣ်ခဲသ့ၣ်တဖၣ် လၢယကထံၣ်ဒီးယဖိခွါလၢအခီၣ်ယၤန့ၣ်တက့ၢ်. ပှၤတဲတမ့ၢ်ဘၣ်သံလၢာ်လံ. အခဲအံၤပဝဲသ့ၣ်တဖၣ် ပကျဲးစၢးအမျိုးမျိုးတန့ၢ်ဘၣ် ထံၣ်ဘျီဒ်သံလီၤ. တဲဝဲဒၣ်ဟ့ၣ်ယၤတၢ်ပျဲ ဒီးအဝဲဒၣ်ထၢထီၣ်အိၣ်ခဲတဘ့ၣ်တဘ့ၣ် ပှၤတြီအီၤ. အဃိတနံၤညါအံၤန့ၣ် နမၤတၢ်မနုၤဂ့ၤမနုၤဂ့ၤန့ၣ် သ့ၣ်ညါပှၤအိၣ်ဒၣ်ခံဖုလီၤ. တဖုန့ၣ်ကမၤစၢၤနၤ, တဖုန့ၣ်ကတြီနၤလီၤ. ဘၣ်ဆၣ်တၢ်အရ့ဒိၣ် တနံၤညါအံၤ တၢ်လၢနဘၣ်မၤန့ၣ်မၤ. အဝဲဒၣ်ပှၤတဲအီၤဘၣ်လံ ဖါတံၢ်ဧၢ, နဖိဒုတမ့ၢ်ကတထံၣ်လၢၤအီၤဘၣ်. အဂ့ၢ်ဒ်လဲၣ် ပှၤသံလၢာ်လီၤ. ပကဘိးဘၣ်သ့ၣ်ညါလၢပှၤသံလၢာ်ဒီးပှၤရဲၣ်, ပှၤတာ်ဃာ်ဝဲဒၣ် area တခါန့ၣ်လံ. အဝဲဒၣ်တဲဟ့ၣ်ဒံးယၤတၢ်ပျဲတစိၢ်, အဝဲထၢထီၣ်ဒၣ်အိၣ်ခဲတဘ့ၣ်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  လၢခံထၢထီၣ်ဒၣ်အိၣ်ခဲဖးဒိၣ်တဘ့ၣ်ဘျီ, နၢ်ဟူဝဲဒၣ်လၢတၢ်အပူၤန့ၣ်, ယတတဲသုဧၢ, ယပၢ်ကဟဲက့ၤအိၣ်ယၤ, ယပၢ်န့ၣ်အကလုၢ်တီဒိၣ်မး, က့ၤက့ၤက့ၤထီၣ်ဆိ, ယဲယပၢ်အိၣ်လံအဃိ ယက့ၤလၢလီၢ်ခံ. အဃိန့ၣ် တနံၤညါအံၤဟီၣ်ခိၣ်အပၢ်, ဟီၣ်ခိၣ်အမိၢ် ပဝဲတနီၤနီၤပှၤအကလုၢ်သ့တီလီၤ. အဃိန့ၣ် တနံၤအံၤလၢဟီၣ်ခိၣ်ချၢန့ၣ် ပှၤကလုၢ်တီအိၣ်ဝဲဒၣ်လီၤ. ဘၣ်ဆၣ်တနံၤအံၤ အဝဲသ့ၣ်အဆၢကတီၢ်ကအိၣ်ဝဲဒၣ်လၢကဘၣ်လီအီၣ်တၢ်ကွံာ်ဝဲဒၣ်တဘျီဘျီစ့ၢ်ကီးလီၤ. မ့မ့ၢ်ကစၢ်ယွၤဒ်တနံၤအံၤအဲၣ်လီၤတၢ်ဒီးပှၤ လၢလၢပှဲၤပှဲၤ လၢအဝဲဒၣ်ဒ်အၢၣ်လီၤတၢ်ဒီးစီၤအၤဘြၤဟၣ်ဒီးမၤတီကလုၢ်အသိးန့ၣ်, တနံၤညါအံၤ ပဝဲလၢအမ့ၢ်ကစၢ်ဖိမုၣ်ဖိခွါလၢအမ့ၢ်အၤဘြၤဟၣ်ဖိလံာ်စၢၤသွဲၣ်သ့ၣ်တဖၣ်စ့ၢ်ကီး, ကစၢ်ယွၤ ဟီၣ်ခိၣ်အံၤမ့ၢ်ဆီတလဲသးဒ်လဲၣ်ဂ့ၤဒ်လဲၣ်ဂ့ၤ, ဒ်မးသဲအဆၢဒိၣ် 5 အဆၢဖိ 18 စံးပှၤအသိးဘၣ်ဆၣ် ကစၢ်ယွၤအတၢ်အၢၣ်လီၤဒ်န့ၣ် တဆီတလဲဝဲဒၣ်ဘၣ်န့ၣ်လီၤ. န့ၣ်မ့ၢ်တနံၤညါအံၤ ကစၢ်ယွၤအတၢ်အၢၣ်လီၤလီၤ. တၢ်အၢၣ်လီၤခံထံၣ်တထံၣ်, ယွၤအတၢ်တိာ် တဆီတလဲနီတဘျီဘၣ်. God's purpose never change. ယွၤအတၢ်တိာ် ကျဲၤတဆီတလဲနီတဘျီဘၣ်. ပမ့ၢ်ကွၢ်ဝဲဒၣ်ဖဲမုၢ်ကလံၤဧ့ၤဘြံၤပူၤလီၤ. လံာ်ဧ့ၤဘြံၤအဆၢဒိၣ် 6 အဆၢဖိ 16 ဖဲန့ၣ် ပကထံၣ်ဘၣ်ဝဲဒၣ် ကစၢ်ယွၤအတၢ်အၢၣ်လီၤတၢ်ဒီးတနံၤညါအံၤပဝဲနၤယၤန့ၣ်လီၤ. အဃိန့ၣ် လံာ်စီဆှံဒီတဘ့ၣ်န့ၣ် မ့ၢ်ဒၣ်ကစၢ်ယွၤအတၢ်အၢၣ်လီၤတၢ်လၢပှၤလၢအနာ် ဒီးမူထွဲသ့ၣ်တဖၣ်အဂီၢ်လီၤ. ဖဲပကထံၣ်ဘၣ်တၢ်မနုၤလဲၣ်, အဂ့ၢ်ဒ်အံၤ, ပှၤကညီဆိၣ်တၢ်လၢတၢ်အဒိၣ်တက့ၢ်မဲာ်ညါ, ဒီးတၢ်ဆိၣ်လၢမၤဂၢၢ်မၤကျၢၤအဂီၢ်န့ၣ် မ့ၢ်တၢ်တဲလိာ်ဃိလိာ်ခဲလၢာ်အကတၢၢ်လီၤ. ဖဲပကထံၣ်ဘၣ်ဝဲဒၣ် ကစၢ်ယွၤအဝဲဒၣ်အိၣ်ဒီးတၢ်အၢၣ်လီၤဒ်သိးမုၢ်က့ၤတဲလီၤ, ကတဲဝဲဒၣ်စ့ၢ်ကီး ပှၤတအိၣ်နီတဂၤအဃိသတး အဝဲဒၣ်အၢၣ်လီၤဝဲဒၣ်အနီၢ်ကစၢ်အသး, စီၤအၤဘြၤဟၣ်ဧၢ, ယမ့ၢ်ကစၢ်တဂၤလၢကမၤလၢထီၣ်ပှဲၤထီၣ် တၢ်တိာ်လၢယတိာ်လၢနဂီၢ်န့ၣ်လီၤ. အဃိတနံၤညါအံၤ ပဝဲလၢအမ့ၢ်ကစၢ်ဖိမုၣ်ဖိခွါကိးဂၤဒဲး, လံာ်စီဆှံစံးဝဲဒၣ်ဖဲယံးရမံယၤ 29 အဆၢဖိ 11, အဂ့ၢ်ဒ်အံၤ, ကစၢ်ယွၤအိၣ်ဒီးတၢ်တိာ်ကျဲၤ တၢ်ကူၣ်လၢပဝဲသ့ၣ်တဖၣ်ကိးဂၤဒဲးလီၤ. ဝံယံးရမံယၤဆိၣ် ကစၢ်ယွၤဃုထၢအီၤလၢမိၢ်ဟၢဖၢပူၤလံၤလံၤ, တဲဝဲဒၣ် ကစၢ်ယွၤဧၢ, ယဆံးဒံးယဖိသၣ်ဒံး ယကတိၤဒၣ် ကစၢ်ယွၤတဲဒ်လဲၣ်, ယဃုထၢဃာ်နၤလၢမိၢ်ဒၢလီၢ်ပူၤလံၤလံၤလီၤ. အဃိထါစံးထီၣ်ပတြၢၤ 139 အဆၢဖိ 16 တဲလဲၣ်, လၢနအိၣ်လၢမိၢ်ဒၢလီၢ်ပူၤလံၤလံၤ, နမ့ၢ်တၢ်တလိၣ် အခီပညီ နတမ့ၢ်ဒ်ပှၤကညီဒၣ်လဲာ်, နမုၢ်နံၤမုၢ်သီခဲလၢာ်န့ၣ် ယသ့ၣ်ညါ. အဃိပဝဲသ့ၣ်တဖၣ်ဘၣ်သ့ၣ်သ့ၣ် ပကဆိကမိၣ်ဝဲဒၣ် တၢ်အမျိုးမျိုးလၢပတၢ်အိၣ်မူပူၤအံၤ တၢ်တခါအံၤမ့ၢ်ဆီတလဲသးဘၣ်ကသ့ဧါ. တနံၤညါအံၤ တၢ်သ့ၣ်တဖၣ်အံၤ မၤအသးဒီးပှၤဘၣ်ကသ့ဧါ. ဘၣ်ဆၣ်တနံၤညါအံၤ ကစၢ်ယွၤအိၣ်ဒီးတၢ်ရဲၣ်တၢ်ကျဲၤလၢလၢပှဲၤပှဲၤလၢအဖိအလံၤကိးဒ်နီၢ်ဂၤဒဲးအဂီၢ်လီၤ. အဃိတနံၤညါအံၤ နမ့ၢ်အဲၣ်ဒိးသ့ၣ်ညါ နကမ့ၢ်တၢ်မနုၤလဲၣ်န့ၣ် သံကွၢ်ကစၢ်ယွၤလၢအတ့လီၤနၤန့ၣ်တက့ၢ်. အဂ့ၢ်ဒ်လဲၣ်, အဝဲအိၣ်ဒီးတၢ်ရဲၣ်တၢ်ကျဲၤ ဆံးဆံးဖိတမ့ၢ်ဘၣ်, ဖးဒိၣ်ဖးဒိၣ်လၢနဂီၢ်န့ၣ်လီၤ. ယတဆိကမိၣ်ပူၤ ယကဟဲတုၤလၢတီအူနီတဘျီဘၣ်. ထီဘိယဒုးသ့ၣ်ယတဲတၢ်တကတိၤတခါန့ၣ် ဖဲအပၢ်အဝဲဒၣ်အိၣ်မူဒံးအခါန့ၣ် အဝဲဟဲလၢတီအူဒီးက့ၤကိးပၠးပှၤသ့ၣ်ခိၣ်ကၠီၣ်ခါ, သ့ၣ်ခိၣ်လူမုၢ်ဟဲ, ကိးပၠးပှၤသ့ၣ်ခိၣ်တဂၤတဂၤအမံၤန့ၣ်, ပဝဲပတထံၣ်ဘူးသ့ၣ်ခိၣ်, ပတဟဲဘူးတီအူဆိ ယဲယဆိကမိၣ်သ့ၣ်ခိၣ်န့ၣ်တမ့ၢ်ပှၤကညီဘၣ်. ယဲယဆိကမိၣ်သ့ၣ်ခိၣ်န့ၣ်ကအိၣ်ဒီးအနၢၤ, ဘၣ်မနုၤလဲၣ်ဆိဒီး မ့ၢ်နတထံၣ်ဘူးနီတဘျီန့ၣ်, ယတဟဲဘူးနီတဘျီလၢတီအူ ယဆိကမိၣ်သ့ၣ်ခိၣ်န့ၣ်တမ့ၢ်ပှၤကညီ ကမ့ၢ်တၢ်ဖးဒိၣ်ကံတခါ. ဘၣ်ဆၣ် ဖဲယဟဲတုၤလၢတီအူန့ၣ် ယဟဲစးတုၤတီအူန့ၣ်လၢယဖျိထီၣ်အတီ 10 အနံၣ်မး, ယဟဲတၢ်မၤန့ၣ်တမ့ၢ်လၢပှၤအဲၣ်ဒိးဟဲကိးယၤကီဘၣ်. ပတံၤသရၣ်ဒိၣ် Dixon န့ၣ် အဝဲကဲလံာ်စီဆှံကၠိခိၣ်, အဃိန့ၣ် အဝဲဘါသကိးတၢ်ဒီးပှၤကိးမုၢ်လီၤ စံးဘျုးစ့ၢ်ကီးပတံၤသရၣ်ဒိၣ် Dixon လီၤ. တဲဝဲဒၣ်လၢဧၢ, တနွံညါယဘၣ်လဲၤဆှၢတၢ်ဘါလၢဆီတံၢ်သီဒီး နတၢ်လဲၤပိာ်ယခံမး, ယတဲယဘၣ်လဲၤပိာ်နခံ ဘၣ်လဲၤမး လဲၤထဲယၤ အပျိၢ်ဆါ, ယဘၣ်ဟဲကဲဝဲဒၣ်ဘီနီၣ်ထီၣ်, ယဘၣ်ဟဲကဲန့ၢ်အတံၤသရၣ်ဘီနီၣ်ထီၣ်ဒီး ယတဲအမိၢ်, ယဖျိထီၣ်အတီ 10 ယတဃ့ဒၣ်တၢ်နီတမံၤဘၣ်. ပှ့ၤ ယကလဲၤလၢတီအူတနွံညါအံၤအဃိသတးန့ၣ် ပှ့ၤန့ၢ်ကီးယၤခီၣ်ဖံးတခိၣ်. တၢ်ပဒီပုၢ်ဝဲၢ်ဂၤ 10 စိၤပသ့ၣ်ညါလီၤန့ၣ် တၢ်လၢပသ့ၣ်ညါစ့ၢ်ကီး တမ့ၢ်အီၤလၢပဒိၣ်ထီၣ်ဘၣ်လၢဖှီၣ်ဖှီၣ်ယာ်ယာ်ဘၣ်မး, ပဒိၣ်ထီၣ်ဘၣ်လၢအန့ၣ် အီၣ်ဆံၣ်ဖိစိၤပသ့ၣ်ညါခဲလၢာ် စနါစိၤပတဃ့ဒၣ်. အဘျီအမိၢ်န့ၣ်အံၤ ယဘၣ်စဲဃဲနကမၤလဲၤ ယဘၣ်ပှ့ၤန့ၢ်နၤယကါတခိၣ်, ယကါစ့ၢ်ကီးပှၤလၢအဒိၣ်လၢမဲာ်ညါတလၢသ့ၣ်ညါက့ ယကါဝဲတဒိးလၢၤနီတဂၤ ယဲလၢယတဒိးလၢၤ စရီန့ၣ် ဖဲန့ၣ်ယပာ်သူၣ်ပာ်သးအီၤ ပဝဲပဒိၣ်လၢတၢ်အိၣ်ဖှိၣ်သရၣ်ဒူၣ်ဖိတၢ် ပမ့ၢ်မၤန့ၢ်တၢ်အသီတခါတခါ ပပာ်စီဆှံအီၤလၢမ့ၢ်အိၣ်ဘှံးနံၤလီၤမး. စရီယဆိကမိၣ်ဂီၤခီမုၢ်ဃုနံၤန့ၣ် ယဒီထီၣ်ဝဲဒၣ် ဒီးပဒီထီၣ်ဝဲဒၣ် လဲၤဒိးကါယဲတုၤလၢတီအူန့ၣ်ကအိၣ် 9 နၣ်ရံၣ် 10, ဂီၤခီဒ်ပိာ်မ့ၢ်လၢထံရွှေဘို ဟံၣ်, ဒီးဟါခီန့ၣ် ပလဲၤအီၣ်မ့ၤလၢဖုသရၣ်စ့မူဂီၤဟံၣ် ဒီးပလဲၤလၢဖုသရၣ်စ့မူ အီၣ်မ့ၤလၢဖုသရၣ်စ့မူဂီၤဟံၣ်န့ၣ် ထီဘိတၢ်လၢယမ့ၢ်ကွၢ်က့ၤ အခဲဆးတခိၣ်ဒုးကျီအံၤဝဲလံ. ဖဲန့ၣ်အဖုန့ၣ် အဝဲဒၣ်တူၢ်လိာ်ပှၤလၢတၢ်မဲာ်မနါဆၢတပီၢ်မ့ၢ်ဘဲ, ဒီးအီၣ်မ့ၤဘဲ, ဘၣ်ဆၣ်အီၣ်မ့ၤဝံၤဘျီ ဟဲက့ၤဃုခီၣ်ဖံးတဘၣ်, ခီၣ်ဖံးတခိၣ်မး ပတပာ်စီဆှံဘၣ်ဒံးဒီး ဒီးပဒိးကွၢ်ဖီမးတလဲၤကွၢ်ဒံးဟီနီၤ. ခီၣ်ဖံးတခိၣ်ဟါမၢ်တမ့ၢ်ဘၣ်အံၤ ပှၤအဂၤခီၣ်ဖံးတၢ်မၤဟါမၢ်လၢယခီၣ်ဖံးတခိၣ် ဖဲန့ၣ်ယလဲၤကွၢ်မးမ့ၢ်တၢ်သယံာ်စ့ဖနၣ် ထွံၣ်သ့ၣ်သဘီကၢ်, အဖုဝဲကဘူၣ်ဃာ်ပသ့ဝဲဒၣ်ထွံၣ်ဖဲန့ၣ် ခံဒုသၢဒုဘျီန့ၣ် ထွံၣ်ခံဒုသၢဒုန့ၣ် လဲၤမၤပသ့သဲလိရှ့ဒီးယခီၣ်ဖံးလၢဆးတခိၣ် ခီၣ်ဖံးအံၤဝဲတဂၤတခီတဂၤတခီဘျီ ခီၣ်ဖံးကါန့ၣ် အပျံၤထီၣ်တဲာ်ခဲလၢာ်ခဲဆ့. အဘျီန့ၣ် ယသးမးတမုာ်နီတစဲး ယတပာ်စီဆှံဘၣ်န့ၣ် ဘၣ်ဆၣ်အဖု တဲဝဲဒၣ်လံၤခွါတမၤကိၢ်တဂ့ၤ သးဖိခွါအိၣ်လၢအမဲရကၤ ဆှၢန့ၢ်သးဘိဖနၣ်အိၣ်တခိၣ်, အဃိန့ၣ် တၢ် နလဲၤအီၤထၢကူဖိဒီး ကဒံးဘၣ်ဖနၣ်ဖိ နကွၢ်တဆိဘၣ်န့ၣ်, နဟဲက့ၤထၢကူဒီးဘိဖနၣ်ဒီး နကွၢ်လီၤသးဒီး တဆိဃီဘၣ်, နာ်က့လၢကမၤသးဒ်သိး တယံၤအဖိခွါလိၤလိၤ, ဘၣ်လိၤလိၤယကွၢ်လီၤယသး, နာ်က့တၢ်လီၢ်တတီၤအံၤ တၢ်လီၢ်တတီၤအံၤလၢယဆၢထၢၣ်ကဲ အကမ့ၢ်တၢ်အုၣ်သးလၢပှဲၤလီၤ. ပတံၤသရၣ်ဒိၣ် Dixon အဝဲဒၣ် မ့ၢ်ဆဲးန့ၢ်ယၤ တဲဝဲဒၣ်ဒ်အဝဲန့ၣ်မ့ၢ်အဲၣ်လီၤလးန့ၣ် မ့ၢ်ဝဲဒၣ်သရၣ်ဒိၣ်ဆၣ်ကပုာ်အဖိခွါ, အဲၣ်ဒိးထီၣ်တချုးနၤလံာ်စီဆှံကၠိန့ၣ် ဟဲဃ့ထီၣ်သးလံာ်စီဆှံကၠိဖးထဲ ဒီးဖဲန့ၣ်ခါ လဲၤဒိၣ်ဒီးဖးထဲမးတအိၣ်န့ၣ်, အဃိန့ၣ် သုမ့ၢ်ဆှၢလၢလံာ်စီဆှံကၠိန့ၣ် ကဂ့ၤအီၤ, အခဲန့ၣ် ပှၤဆှၢတအိၣ်နီတဂၤဘၣ်, ဖှ့ တၢ်တခါဒၣ် ဝဲမ့ၢ်ဆဲးနၤတၢ်တခါတမ့ၢ်ဝဲတဲဒိၣ်တဲသွါနၤန့ၣ် တၢ်တခါအံၤလီၤသးကညီၤပသ့ၣ်ကွၢ်လီၤသးန့ၣ် ခီၣ်ဖံးဒီးတအိၣ် ဒီးနဲထီၣ်လၢတၢ်မဲာ်ညါ ဖဲတခါပဃဲဃဲဖိစီၤအံၤ ယဆိကမိၣ်တၢ်အိၣ်မူတခါန့ၣ် မ့ၢ်တီအူတဘ့ၣ် ယကွံာ်ဃာ်ယခံလၢထူၣ်လံ, ယတဟဲနီတဘျီလၢၤ တခါ ဟဲဒၣ်အိၣ်လီၤထဲအရှုံးန့ၣ် ဟဲထီၣ်လၢတၢ်မဲာ်ညါဒီး ဝဲယမဲာ်ထံန့ၣ် ကးပသ့ၣ်န့ၣ် ယဂၤယသးခါန့ၣ် ဆံးလီၤပသ့ၣ်သး ပှၤကညီတဲဝဲမဲာ်နဲသိးစံဝဲန့ၣ် ယစိာ်မူဖဲန့ၣ်တဘျီ, တခါဂၤနမဲာ်ခါနက့ၤဖီၣ်ဂ့ၤမးတဘၣ်လၢၤအီၤ, သးတခါဘၣ်ဒိတချုးန့ၣ် အံၤ တီအူတဘ့ၣ်ဒ် တဟဲလၢၤဘၣ်, ဘၣ်ဆၣ်တနံၤအံၤတၢ်လၢကစၢ်ယွၤတၢ်ရဲၣ်တၢ်ကျဲၤပနၢ်တပၢၢ်ဘၣ်, ဒီးမၤက့ၤသရၣ်လၢဟဲရၤတဲ နဲန့ၣ် ကစၢ်ယွၤပာ်နၤလၢတၢ်လီၢ်တတီၤအံၤအဂီၢ်ဟီဒီး ယတဲလၢမဲာ်ညါဒုးအိၣ်ဒၣ် ယဟဲက့ၤလီၤတၢ်သိၣ်လိလီၤ, မ့ၢ်ဒၣ်ပှၤဆှၢပှၤလံာ်စီဆှံကၠိအိၣ်ဝဲဒၣ်အဖံအဃိပဟဲလီၤ. ဘၣ်ဆၣ်တၢ်လီၢ်တတီၤလၢ တၢ်လီၢ်တတီၤဃီအံၤလီၤ, လၢပတံၤသရၣ်အဝဲဒၣ် မ့ၢ်ဆဲးန့ၢ်ယၤလၢ ပှၤဆှၢအီၤလံာ်စီဆှံကၠိတအိၣ်ဘၣ်, ဒီးပှၤတဂၤလၢ မ့ၢ်ဝဲဒၣ်ကြၢးဝဲဒၣ်ဒီး ကထီၣ်လံာ်စီဆှံကၠိလီၤန့ၣ် ယသ့ၣ်နီၣ်ဒံးဖဲပကဖျိထီၣ် BTh အနံၣ်န့ၣ် သရၣ်ဒိၣ် Doctor ယဟးလ့လံလၢသုက အဲၣ်လီၤလၢဂဲၤဆၢထၢၣ်အီၤ, ယဂဲၤဆၢထၢၣ်အီၤ, တဲဒၣ်နဲနၤမတၤဆှၢဒၣ်လံာ်စီဆှံကၠိလဲၣ်. နမိၢ်ဧါ, မ့မ့ၢ်လၢဒိၣ်တၢ်အိၣ်ဖှိၣ်ဧါ, မ့တမ့ၢ် နိုင်ငံခြား sponsor တဂၤဂၤ, ယတဲတီအူပိာ်မုၣ်ကရၢအဖွဲ့ရှဲယၤ, သရၣ်ဒိၣ်ယဟးနံၤပသ့ၣ်န့ၣ် ဘူးကပဲာ်လဲၤလၢ်, တဲသးတၢ်အိၣ်မူသးတထံၣ်ဖိအပိာ်ခွါန့ၣ် ပိာ်မုၣ်ကရၢဆှီနီတဘျီန့ၣ်မး, နမ့ၢ်ပှၤလၢအလီၤဆီနသးက့ၤကဲပိာ်မုၣ်ကရၢခိၣ်ဒီးမ့ၢ်ရှဲဃဲၤလီၤ. ဖဲန့ၣ်အခါပှၤဘါယွၤအါတက့ၢ်အနိကၠါန့ၣ်အိၣ်ဒီးအပိာ်မုၣ်လီၤ. အဃိန့ၣ် တနံၤအံၤတၢ်လီၢ်တတီၤ လၢယတဆိကမိၣ်ယတဟဲလၢနီတဘျီလၢၤဘၣ်. တၢ်လီၢ်တတီၤလၢယဆိကမိၣ်အံၤ တၢ်လီၢ်တတီၤအံၤမ့ၢ်ဝဲဒၣ်တၢ်မဲာ်ဆှးဒီးတၢ်သးဆံးအလီၢ်န့ၣ် ခဲအံၤနသးကွၢ် ယဘၣ်ဂဲၤဆၢထၢၣ်ကိးမုၢ်နံၤ ဒီးဆိၣ်ဂ့ၤက့ၤ ကစၢ်ယွၤအပှၤဂီၢ်မုၢ်အအံၤမ့ၢ်တၢ်အုၣ်သးအလၢပှဲၤလၢတနံၤအံၤကစၢ်ယွၤမၤတၢ် အဃိန့ၣ်တနံၤအံၤယၤလၢ အဃိအံၤမ့ၢ်တဲတဘျီဘျီန့ၣ် ပှၤနာ်တနာ်တုၤခဲအံၤလီၤ. ပထီၣ်ယဲၢ်တီၤအခါန့ၣ် သရၣ်မုၣ်နီၢ်ဖီသိၣ်လိပှၤန့ၣ် Do you understand မးပနၢ်တပၢၢ်, ပဝဲသ့ၣ်တဖၣ်ပအိၣ်လၢမ့ၢ်တၢ်အဲၣ်ကွဲပဖိသၣ်ယဲၢ်ဂၤန့ၣ် ပဆ့ၣ်နီၤ တၢ်နဲၣ်ထီၣ်ကၠိသီပှၤပာ်နၤလၢစံးခါန့ၣ် Do you understand န့ၣ် ပနၢ်တပၢၢ်နီတဂၤ, သရၣ်မုၣ်အီၤဆိပတနၢ်ဟူ မၤဒိၣ် Do you understand အဘျီယဲယနၢ်ဟူတဖျၢၣ် stand ဖဲန့ၣ်န့ၣ် ယသံသကိးသရၣ်တနီၤနီၤက့ၤလဲၤမၤလိ doctor လံ, နာ်က့အဝဲသ့ၣ်ယတဘဲခဲလၢာ်လီၤ. ယတဲသရၣ်မုၣ်တဲသုနၢ်ဟူဧါ, တဲဝဲဒၣ် stand ပာ်, အဃိန့ၣ် ခဲကမံတဲဝဲအသီတဝီ ပကဂဲၤဆၢထၢၣ်သကိးနီၤ, ယသ့ၣ်နီၣ်ဒ်သရၣ်စိပှဲၤသ့ၣ် အဝဲသ့ၣ်ယပျဲၢ်ခဲလၢာ်လီၤ. မ့ၢ်ခဲအဝဲသ့ၣ်တက့ၢ်လီၤထီန့ၢ်ယၤလံနီၤ, က့ၤတနီၤဒီးသံလံ, တၢ်ထီဆိသံလံ, အိၣ်ဒံးထူထူဘီတဂၤဒံး အိၣ်ထဲပှၤဖျဲးသ့ၣ်တဖၣ် နာ်က့အဝဲသ့ၣ်န့ၣ် လဲၤကနၣ်ဝဲယကလံၤကၢ် ကနၣ်နၣ်ဖဲသရၣ်မုၣ်တဲ Do you understand ပဝဲပယဲၢ်ဂၤ ပဂဲၤဆၢထၢၣ်လဲၤပာ်ကနၣ်, ပဂဲၤဆၢထၢၣ်လဲၤပာ်န့ၣ် ယတကံဘၣ်နၤ, ပယီၤန့ၣ်, အဃိတနံၤအံၤ ပကဘၣ်တီကရိၣ်မဲပယီၤမ့ၢ်စ့ၢ်ကီး, ပယီၤတဂီၤန့ၣ် ကွၢ်ဝဲဒၣ် ပဂဲၤဆၢထၢၣ်ယဲၢ်ဂၤလၢ Do you understand အဃိဘျီတဲ အံၤ ကရင်တွေ ထပြီ, ကရင်တွေ အင်္ဂလိပ်စာ အရမ်းတော်တာ, ငါတို့လည်း လိုက်ထရအောင်, အဝဲသ့ၣ်တဖၣ်ဂဲၤဆၢထၢၣ်ခဲလၢာ်ခဲဆ့ သရၣ်မုၣ်နီၢ်ဖီတီၣ်တီၣ်ပသ့အီၤပှၤန့ၣ် အဃိယမ့ၢ်ထံၣ်သရၣ်မုၣ်နီၢ်ဖီဒုးက့ၤယမဲာ်ကိၢ်ဒိၣ်, အဃိန့ၣ်တနံၤအံၤ Do you understand ပှၤဂဲၤဆၢထၢၣ်လၢခိၣ်ဖီခိၣ်တနံၤညါအံၤ မၤတၢ်မနုၤမးတဘၣ် အခံထံၣ်မၤတၢ်မနုၤမးတဘၣ်ဒီးမၤတၢ်မနုၤမးတသ့န့ၣ် ဖဲကစၢ်ယွၤမူလၢပပူၤ, ဒီးပတြၢၤမ့ၢ်ကစၢ်ယွၤရဲၣ်ကျဲၤန့ၢ်ပှၤတၢ်လၢတနံၤတနံၤဘၣ်မၤန့ၣ်, ကစၢ်ယွၤသူပှၤသ့, အဃိတနံၤအံၤတဘၣ်ဆိကမိၣ်ဆံးလီၤသုသး ယမၤတၢ်တသ့တဂ့ၤ, ယမၤတဘၣ်တဂ့ၤ ကွၢ်လီၤညါ တဘၣ်ကွၢ်မတၤမးတဂ့ၤ, ကွၢ်လီၤယၤ ယမၤတၢ်မနုၤမးတဘၣ် တုၤခံထံၣ်ယမၤတဘၣ်ဘၣ်, အဃိန့ၣ်တနံၤအံၤန့ၣ် နာ်က့ပဘၣ်သ့ၣ်ညါတခါ လၢတဘၣ်ဆိကမိၣ်ဆံးအီၤယၤတဂ့ၤ, ကစၢ်ယွၤလၢယပူၤန့ၣ်မၤတၢ်သ့ခဲလၢာ်, အအံၤတခါဒ်မ့ၢ်တၢ်လၢပဝဲသ့ၣ်တဖၣ်ကစၢ်ယွၤရဲၣ်ကျဲၤ တၢ်တိာ်ဖးဒိၣ်လၢပဝဲသ့ၣ်တဖၣ်ပဂီၢ်န့ၣ်လီၤ. အဃိန့ၣ်တနံၤညါအံၤ ပဝဲလၢအမ့ၢ်ကစၢ်ဖိမုၣ်ဖိခွါသ့ၣ်တဖၣ်အံၤ ကစၢ်ယွၤအိၣ်ဒီးတၢ်တိာ်ကျဲၤ, နဲနသးဆံးသ့, နဲနသးဘၣ်ယိၣ်ဘၣ်ဘီတၢ်ဒီးနကိၢ်နဂီၤသ့ဘၣ်ဆၣ် ယွၤအတၢ်တိာ်လၢအမၤဝဲဒၣ်လၢနဂီၢ်န့ၣ် အဝဲဒၣ်တဆီတလဲနီတဘျီဘၣ်. တၢ်ဂ့ၢ်သၢခါတခါန့ၣ် ကစၢ်ယွၤအတၢ်မ့ၢ်တၢ်တဆီတလဲနီတဘျီဘၣ်. God characters never change. ကစၢ်ယွၤအတၢ်မ့ၢ်တၢ်တဆီတလဲနီတဘျီဘၣ်. အဃိန့ၣ် တနံၤအံၤ လံာ်ဧ့ၤဘြံၤ 6 အဆၢဖိ 18 န့ၣ်တဲလဲၣ်, ဒ်သိးမ့ၢ်တၢ်ဂၢၢ်တၢ်ကျၢၤ ခံမံၤ လၢယွၤကတိၤတၢ်ကဘျံးကဘျၣ်တသ့ဘၣ်သတးဒီး, ပှၤလၢအဃ့ၢ်ပူၤဖျဲးဒ်သိးအကမၤန့ၢ်တၢ်မုၢ်လၢ်အိၣ်လၢအမဲာ်ညါ, ပဝဲဒၣ်အံၤ ပကန့ၢ်ဘၣ်တၢ်ခုၣ်တၢ်မုာ်ဖးဒိၣ်လီၤ. ကစၢ်ယွၤအၢၣ်လီၤတၢ်ဒီးပှၤအတၢ်ဂံၢ်စၢ်ဘါစၢ်တခါ လၢအဝဲဒၣ်အတၢ်အၢၣ်လီၤန့ၣ် တကဘျံးကဒါနီတဘျီဘၣ် လၢကတိၤတၢ်ကဘျံးကဘျၣ်တသ့ဘၣ်အဃိ ပှၤလၢအမုၢ်လၢ်တၢ်ဒီးအီၤ, ဒီးပှၤလၢအအိၣ်လၢအမဲာ်ညါန့ၣ် တနံၤအံၤအဝဲဒၣ်မၤခုၣ်မၤမုာ်ဝဲဒၣ်န့ၣ်လီၤ. အဃိန့ၣ် တနံၤညါအံၤ ပဝဲသ့ၣ်တဖၣ် ကစၢ်ခရံာ် ဒီးအပျဲၢ်အဘီၣ်သ့ၣ်တဖၣ်မ့ၢ်တၢ်သိၣ်လိဖးဒိၣ်လီၤ. ကလံၤမုၢ်လပီန့ၣ် အူတၢ်တုၤဒၣ်လဲာ်အပျဲၢ်အဘီၣ်သ့ၣ်တဖၣ်ကၢၢ်က့ၤ ကဘီတန့ၢ်ဘၣ်. ပမ့ၢ်ကွၢ်လၢလံာ်စီဆှံအပူၤန့ၣ်, ဒီးအပျဲၢ်အဘီၣ်သ့ၣ်တဖၣ်ဂုာ်ကျဲးစၢးကၢၢ်ဝဲဒၣ် ဒီးလဲၤဒံးဝဲဒၣ် ဖျိဒံးသၢမံလးဘျဲၣ်ဘျဲၣ်ဒ်န့ၣ် လံာ်စီဆှံတဲဝဲဒၣ် အဝဲသ့ၣ်တဖၣ်လၢတၢ်ကီတၢ်ခဲကလံၤမုၢ်လပီန့ၣ် ကၢၢ်သကိးမၤသကိးန့ၣ် လဲၤဒံးသၢမံလးဘျဲၣ်ဒံး ဘၣ်ဆၣ်သၢမံလးဘျဲၣ်ဘျဲၣ်ဘျီ အဝဲသ့ၣ်လဲၤတန့ၢ်လၢၤဘၣ်. ဖဲန့ၣ်အဝဲသ့ၣ်ကိးဒီးကစၢ်ယွၤဒီးကစၢ်ခရံာ်ဟဲဝဲဒၣ်လၢထံဖံးခိၣ်လၢဂီၤခီ 3 နၣ်ရံၣ်အဆၢကတီၢ်န့ၣ်လီၤ. အဲၣ်ဒိးတဲဝဲဒၣ်တၢ်မနုၤလဲၣ်. တနံၤညါအံၤကလံၤလၢအပျဲၢ်သ့ၣ်တဖၣ်ကၢၢ်တန့ၢ်န့ၣ် မၤဟူးဝးယ့ၣ်ၡူးတန့ၢ်ဘၣ်. အဃိန့ၣ် တနံၤညါအံၤယွၤအတၢ်မ့ၢ်တၢ် လၢတနံၤညါအံၤကလံၤမၤဟူးဝးအီၤတန့ၢ်ဘၣ်. ဒီးအဒိၣ်ကတၢၢ်အတၢ်မ့ၢ်တၢ်တခါ ဒူဝဲဒၣ်ကလံၤ ဒူဝဲဒၣ်ကလံၤ ပီၣ်လဲၣ်ဒီးလပီအိၣ်ဝဲဂၢၢ်တပၢၢ်လီၤ. ယဖးပျိးကတၢၢ်လၢပယီၤလံာ်စီဆှံတဲ ပင်လယ်နှင့်လှိုင်းတို့သည် အလွန်ငြိမ်သက်လျက်ရှိ၏. ဒီးအဝဲသ့ၣ်လဲၤတုၤဝဲဒၣ် လၢကဘၣ်ခီန့ၣ်ဂၢၢ်တပၢၢ်လၢခရံာ်တီခိၣ်ရိၣ်မဲ အိၣ်တ့ၢ်ပှဲၤမံလးလဲၣ် အရေးတကြီးဘၣ်, အိၣ်ဖဲလဲၣ်န့ၣ် အရေးတကြီးဘၣ်. အဂ့ၢ်ဒ်လဲၣ်, အဝဲသ့ၣ်ဝၤဝဲလၢအဂံၢ်ဘါန့ၢ်ဒၣ် 3 မံလးဘျဲၣ်ဘျဲၣ်န့ၣ် တဝး တုၤဂၤတတုၤဂၤတ ဘၣ်ဆၣ်တၢ်အိၣ်တ့ၢ်လၢလီၢ်ခံ အဝဲသ့ၣ်အါဝဲဒၣ်လၢယ့ၣ်ၡူးအစုပူၤန့ၣ် ပကထံၣ်ဘၣ်ဒၣ်လၢတၢ်တီခိၣ်ရိၣ်မဲဒီးလဲၤတုၤဝဲဒၣ်ပှဲၤဒီးတၢ်သးခုန့ၣ်လီၤ. အဃိတနံၤညါအံၤ ပဝဲလၢမ့ၢ်ကစၢ်ဖိမုၣ်ဖိခွါသ့ၣ်တဖၣ် ထါစံးထီၣ်ပတြၢၤ 46 အဆၢဖိ 10 န့ၣ် သိၣ်လိပဝဲသ့ၣ်တဖၣ်ဒ်လဲၣ်, အိၣ်ဃိကလာ် ဒီးသ့ၣ်ညါလၢ ယမ့ၢ်ယွၤတက့ၢ်. တဝဲတမၤကတၢၢ်ဝဲဒၣ်ဖဲန့ၣ်ဘၣ်နီၤ. အခီပညီယမ့ၢ်ယွၤတက့ၢ် ဒီးအဝဲဒၣ်တမၤကတၢၢ်ဝဲဒၣ်ဖဲန့ၣ်ဘၣ်. ပမ့ၢ်ကွၢ်ဝဲဒၣ် တဲဝဲဒၣ် ယကအိၣ်ထီၣ်ထီ လၢပှၤကလုာ်တဖၣ်အကျါ, ယကအိၣ်ထီၣ်ထီ လၢဟီၣ်ခိၣ်ချၢလီၤ. အဃိန့ၣ် ကစၢ်ယွၤအတၢ်မ့ၢ်တၢ် တဆီတလဲနီတဘျီဘၣ်. ပထံၣ်အီၤခဲလၢာ်တသ့ဘၣ်. ပတဲအီၤသ့ဖဲပတဲအီၤသ့လီၤ. ခဲလၢာ်ဒ်ပတဲပနၢ်တပၢၢ်ဘၣ်. အဂ့ၢ်ဒ်လဲၣ် ပခိၣ်နူာ်ဖိ လၢပကတဲကစၢ်ယွၤအဂ့ၢ်ခဲလၢာ်န့ၣ်တအိၣ်ဘၣ်. အဃိယတဲတ့ၢ်နီၣ်တၢ်အဒိဖိတခါ, တဲညၣ်ဖိတဘ့ၣ်ဒီးချံးဖိတဘ့ၣ်အီၤန့ၣ် ဒီသကိး တၢ်ညၣ်န့ၣ်ဟးသ့ဒၣ်လၢထံကျါလီၤန့ၣ်, မ့မ့ၢ်ချံးအီၤန့ၣ် အဝဲဒၣ်ဟးလၢထံကျါသ့ ခူသူၣ်ခိၣ်သ့ဘျီန့ၣ် အဝဲအဲၣ်ဒိးသ့ၣ်ညါဒၣ် ချံးဖိဒီး တၢ်လၢခူသူၣ်ခိၣ် တၢ်မၤကီအသးဒ်လဲၣ် ဃံလၤဒ်လဲၣ် နတဲပျးယၤ, တၢ်အံၤချံးကတဲပျးမ့ၢ်တၢ်ကီတၢ်ခဲဖးဒိၣ်လီၤ. ခူသူၣ်ခိၣ်ညၣ်လဲၤမးတသ့န့ၣ်, ဘၣ်ဆၣ်ချံးဖိန့ၣ် လဲၤလဲၤလဲၤဘျီ မ့ၢ်ထံၣ်ဝဲဒၣ် ယံာ်မီၢ်ပ့ၢ်ဖိန့ၣ် တဲဒၣ် အန့ၣ်လၢခူသူၣ်ခိၣ်သ့ၣ်ထူၣ်သ့ၣ်တဖၣ်ဒ်န့ၣ်လီၤ. အီ မ့ၢ်ဧါ, မ့ၢ်တဲဒ်သိးလီၤပအိၣ်လီၤနီၤ. ဘၣ်ဆၣ်ကတဲဝဲဒၣ် တိတိကျကျန့ၣ် မၤတအိၣ်န့ၣ်, မ့ၢ်လဲၤထံၣ်ကဒီးဝဲဒၣ် တၢ်ကစၢၢ်ကလိဖိဆံးဆံးဖိလၢထံကျါန့ၣ် တဲဒၣ် အ့ ကစၢၢ်လၢခူသူၣ်ခိၣ်သ့ၣ်တဖၣ်ဒ်န့ၣ်လီၤ. အဃိန့ၣ် တနံၤအံၤပဝဲသ့ၣ်တဖၣ် နကတဲကစၢ်ယွၤအဂ့ၢ် နတဲကလၢာ်ဧါ, နနၢ်ပၢၢ်အီၤကလၢာ်ဧါ. ဘၣ်ဆၣ်တနံၤအံၤနာ်အီၤလၢာ်လၢာ်ဆ့ဆ့ အဝဲဒၣ်ဒ်မၤတၢ်လၢပဝဲသ့ၣ်တဖၣ်အပူၤခဲလၢာ်ခဲဆ့လီၤ. အဃိတနံၤအံၤကစၢ်အတၢ်မ့ၢ်တၢ်တခါလၢအဝဲဒၣ်ဆီတလဲတသ့န့ၣ် မ့ၢ်အဲၣ်နၤ မ့ၢ်အဲၣ်ယၤ, ဒီးပှ့ၤက့ၤပှၤ, ဒီးဒုးလၢဒုးပှဲၤပှၤ လၢပကအိၣ်ဃုာ်ဒီးအီၤလၢတၢ်န့ၢ်သါ, ဒ်တၢ်လၢအဝဲဒၣ်ကတဲာ်ကတီၤဝဲဒၣ်လၢပှၤကိးကလုာ်ဒဲး လၢအစူၢ်က့ၤနာ်က့ၤ အဝဲန့ၣ်ဆီတလဲသးတသ့ဘၣ်. အအံၤမ့ၢ်ကစၢ်ယွၤအတၢ်အၢၣ်လီၤန့ၣ်လီၤ. အကတၢၢ်တခါ ဒီးပဝဲသ့ၣ်တဖၣ်တၢ်လၢဘၣ်မၤလိဒီးဟံးန့ၢ်အီၤလၢလံာ်စီဆှံတဆၢန့ၣ် ဝဲဒၣ်ဖဲလံာ်ဧ့ၤဘြံၤ အဆၢဒိၣ် 6 အဆၢဖိ 19 ဒီး 20 န့ၣ်တဲလဲၣ်, ပအိၣ်ဒီးတၢ်မုၢ်လၢ်အံၤ ဒ်သးအနီၢ်သက့အသိး, လၢအစဲဘူးဃာ်ဒီးအိၣ်ဂၢၢ်ဆိးကျၢၤ, ဒီးနုာ်ဘၣ်လၢယၣ်ဘျးလီၤအသးအပူၤ, ဖဲပှၤဃ့ၢ်တၢ်လၢညါ, ယ့ၣ်ၡူးတဂၤလဲၤနုာ်ဘၣ်ဝဲလၢပဂီၢ်, ဒီးကဲထီၣ်ပှၤလုၢ်တၢ်အခိၣ်အထူအယိာ်, ဒ်စီၤမၤလကံစဒ့းအလုၢ်အလၢ်အသိးန့ၣ်လီၤ. တနံၤညါအံၤတၢ်လၢတၢ်လုၢ်လီၢ်န့ၣ်အိၣ်ဝဲဒၣ် ဟါကၠါ ဟါကၠိ, အခီပညီန့ၣ် တၢ်လုၢ်လီၢ်တခါအံၤန့ၣ် ပှၤလၢပှၤလဲၤနုာ်သ့, အခီပညီဒ်သိး ပဝဲကိးဂၤဒဲးဖဲဘါယွၤသ့, ဘၣ်ဆၣ်ပျဲၢ်စီခိၣ်ဒု ပှၤတနီၤမၤဟဲထီၣ်လီၤ. မ့မ့ၢ်ဒ်သိး Anglican တၢ်ဘါကၠိစိအိၣ်သၢဆီ, တၢ်လီၢ်တနီၤနီၤန့ၣ်ဒၣ် priest တဂၤလီၤ. ဆိတနံၤညါအံၤန့ၣ် တၢ်လၢပှၤလုၢ်တၢ်အဒိၣ်အလီၢ်စ့ၢ်ကီးန့ၣ် ပှၤကိးဂၤဒဲးလဲၤတသ့ဘၣ်. ဘၣ်ဆၣ်ဖဲယ့ၣ်ၡူးဃ့ၢ်ဆိတၢ် ယ့ၣ်ၡူးဃ့ၢ်ဆိတၢ် လၢပမဲာ်ညါ ဒီးအဝဲဒၣ်တၢ်မနုၤလဲၣ် မၤသ့ၣ်ဖးကွံာ် တၢ်လီၢ်သ့ၣ်တဖၣ်အံၤခဲလၢာ်ခဲဆ့လၢအမ့ၢ်ဒၣ်ပှၤလဲၤတသ့န့ၣ် အဝဲဒၣ် မ့ၢ်ဒ်ပှၤပှၤလုၢ်တၢ်အဒိၣ်ဒ်စီၤမၤလကံစဒ့း လၢစီၤအၤဘြၤဟၣ်ဟ့ၣ်အီၤဆံဆဲၣ်ပူန့ၣ် ပကထံၣ်ဘၣ်ဝဲဒၣ် အဝဲဒၣ်မ့ၢ်ပှၤလုၢ်တၢ်အဒိၣ်ဖးဒိၣ်တဂၤလၢဟ့ၣ်ပှၤတၢ်ပျဲဒီးဃ့ၢ်ဆိတၢ်လၢပမဲာ်ညါအဃိ ပဝဲသ့ၣ်တဖၣ်ကိးဂၤဒဲးအံၤန့ၣ် ပမ့ၢ်ပှၤသ့ၣ်တဖၣ်လၢ ယ့ၣ်ၡူးမၤဆိတၢ်လၢပဂီၢ်အဃိန့ၣ် တနံၤအံၤတၢ်ဂ့ၢ်လွံၢ်ထံၣ်တထံၣ်န့ၣ်မ့ၢ်ဒၣ် ယွၤအတၢ်မၤတၢ်, ယွၤအတၢ်မ့ၢ်တၢ် လၢဆီတလဲနၤသ့န့ၣ်လီၤ. ကစၢ်ယွၤဒုးဆီတလဲတသ့, အတၢ်အၢၣ်လီၤလၢတဆီတလဲဘၣ်, အတၢ်တိာ်လၢတဆီတလဲဘၣ်, ဒ်န့ၣ်အသိးအတၢ်မ့ၢ်တၢ်လၢတဆီတလဲဘၣ်. ဘၣ်ဆၣ်ယွၤအတၢ်မ့ၢ်တၢ်တခါလၢဆီတလဲနၤသ့အီၤန့ၣ် အဝဲဒၣ်မ့ၢ်ကစၢ်တဂၤလၢလဲၤဆိတၢ် ဒီးမၤဆိတၢ်လၢပဝဲသ့ၣ်တဖၣ်ပဂီၢ်အဃိန့ၣ် တနံၤညါအံၤ ပဝဲသ့ၣ်တဖၣ် ကစၢ်ယွၤဆီတလဲပှၤသ့ဝဲဒၣ်ဂ့ၤဂ့ၤ လၢတနံၤညါအံၤ ပတၢ်မ့ၢ်တၢ်ခဲလၢာ်န့ၣ်လီၤ. အဃိန့ၣ် တနံၤညါအံၤမ့ၢ်တၢ်တခါ လၢအဝဲဒၣ်စံးဝဲဒၣ်ဖဲဃ့ၢ်ဆိတၢ်လၢပမဲာ်ညါန့ၣ်လီၤ. အခီပညီန့ၣ် အဝဲဒၣ်ဟဲဒီးကျဲၤန့ၢ်ပှၤတၢ်ခဲလၢာ်ခဲဆ့, ဒီးမၤလၢထီၣ်ပှဲၤထီၣ်န့ၢ်ပှၤန့ၣ်လီၤ. အဃိတနံၤအံၤပဝဲ လၢအမ့ၢ်ကစၢ်ဖိမုၣ်ဖိခွါသ့ၣ်တဖၣ် ပကပာ်သူၣ်ပာ်သး လၢပမ့ၢ်ပှၤသ့ၣ်တဖၣ်လၢကစၢ်ယွၤဆီတလဲအီၤသ့, တၢ်မုၢ်လၢ်မ့ၢ်လၢာ်, ကစၢ်ယွၤမ့ၢ်နတၢ်မုၢ်လၢ်သ့. အဃိန့ၣ် တနံၤအံၤပဝဲသ့ၣ်တဖၣ် ပဘၣ်ပာ်သူၣ်ပာ်သးလၢတၢ်အိၣ်မူလၢ သး လၢအကိးဒ်လၢၢ်, တနံၤညါအံၤသးလၢပှၤကိးဂၤဒဲး မၤအီၤတနၢၤတခါအံၤန့ၣ် ကစၢ်ယွၤမၤသ့အဃိဃ့ဝဲဒၣ် ယဖိ, ဟ့ၣ်ယၤလၢနသးတက့ၢ်. စီၤပၤတဂၤ အဝဲအိၣ်ဒီးအထီဖိတဒုသ့အဲၣ်ဝဲဒၣ်လီၤ. ဒုးကးဝဲဒၣ်အီကံ လံၣ်န့ၢ်ဝဲဒၣ်ထံ ကိးမုၢ်နံၤ ဘၣ်ဆၣ်တနံၤန့ၣ် အဝဲဒၣ်ဖဲဟးဝဲဒၣ်လၢအကရၢၢ်ပူၤန့ၣ် အထီဖိတဒုန့ၣ် အဝဲဒၣ်ထီၣ်န့ၢ်ထီၣ်လီၤန့ၣ် နဒုးကးနာ်က့ အီကံနမၤန့ၢ်အီၤယံာ်ဘှ့နာ်က့လီၤ. လဲၤထံၣ်ဝဲဒၣ်ထံကလီၢ်ဘျီ လဲၤဃ့ၢ်လီၤလၢထံကလီၢ်ကျါဘျီ စီၤပၤန့ၣ်အစ့ညံ တၢ်ဘၣ်အၢဘၣ်သီဘျီကိးက့ၤတဘူၣ်လၢၤ. ဖဲန့ၣ်န့ၣ် တုၤဝဲဒၣ်ပှၤအံၤကွံာ်ဖးတၢ်သ့ၣ်တဖၣ် တမ့ၢ်ဘၣ် ယထီတဒုဒ်သိးကအိၣ်ကဆှဲကဆှီအဂီၢ်န့ၣ် ဘၣ်မၤဒ်လဲၣ်. ပှၤကူၣ်ဘၣ်ကူၣ်သ့န့ၣ် အခိၣ်သးအံၤဆါ ထီအိၣ်ကဆှဲကဆှီကသ့ဧါ, နဘၣ်မၤကဆှဲကဆှီအထီဘိလီၤ. ဖဲန့ၣ်အကျါတဂၤန့ၣ်တဲဒၣ် နမၤသ့တခါလီၤ, ဆီတလဲကွံာ်အသးဆူသိန့ၣ်တက့ၢ်. တလဲၤကနွံလၢ ကဘံၣ်နီတဘျီလၢၤဘၣ်. ဖဲန့ၣ် ပှၤကွဲးဒၣ်ထီၣ် ဘျီပှၤပၢန့ၢ်သိသး မ့ၢ်ထံၣ်ထံ မ့ၢ်ထံၣ်ဘှဲပျံၤပသ့တၢ်. အဃိန့ၣ် တနံၤအံၤပဝဲသ့ၣ်တဖၣ်စ့ၢ်ကီး လၢသးလၢအမ့ၢ်ဝဲဒၣ် သးလၢအအိၣ်ဒီးတၢ်အဲၣ်ဝဲဒၣ်ဟီၣ်ခိၣ် အဲၣ်ဝဲဒၣ်တၢ်ခံး, တနံၤအံၤ လိၣ်ဝဲဒၣ် ယွၤလၢအဆီတလဲတၢ်သ့တဂၤအံၤ မ့ၢ်ပၢက့ၤ ပဝဲပသူၣ်ပသးန့ၣ် ဒ်သိး 2 ကရံၣ်သူး အဆၢဒိၣ် 5 အဆၢဖိ 17, ပှၤတဂၤဂၤ မ့ၢ်အိၣ်လၢခရံာ်အပူၤ မ့ၢ်မ့ၢ်တၢ်တ့အသီလီၤ. တၢ်လီၢ်လံၤတဖၣ်ပူၤကွံာ်ဝဲ, တၢ်ခဲလၢာ်ကဲဝဲဒၣ်လၢအသီလီၤ. တနံၤအံၤတၢ်လၢချံန့ၣ် ဘၣ်လဲၤတၢ်လီၤ. ဘၣ်လဲၤတၢ်လၢကလံၤမုၢ်လပီအကျါလီၤ. ဘၣ်ဆၣ်တၢ်လၢချံန့ၣ် တၢ်တအိၣ်တသ့မ့ၢ်ဝဲဒၣ်တခါလီၤ. အန့ၣ်မ့ၢ်ဝဲဒၣ် လၢၢ်ခၢၣ်သနၢၣ်လီၤ. တနံၤညါအံၤဖဲအဝဲသ့ၣ်ကအိၣ်ဘှံး, ဒီးဖဲတၢ်ကွၢ်ဆၢၣ်မဲာ် မ့ၢ်တုၤဝဲသ့ၣ်ဒိၣ်ဒိၣ်မုၢ်မုၢ်အခါန့ၣ် ဒ်သိးသုတဟူးသုတဝးအဂီၢ်န့ၣ် အဝဲသ့ၣ်ဘၣ်ပာ်လီၤဝဲဒၣ်လၢၢ်ခၢၣ်သနၢၣ်လၢအမ့ၢ်ဒၣ် ကၠီဆူလၢထံအကျါ လၢအမ့ၢ်ဒၣ်အဝဲသ့ၣ်ကအိၣ်ဂၢၢ်အသိးန့ၣ်, တနံၤညါအံၤဖဲတၢ်ဆီၣ်သနံးဟဲဘၣ်ဒီးပကဒံကဒါအခါန့ၣ်, တနံၤညါအံၤယ့ၣ်ၡူး လၢအမ့ၢ်ဒၣ်တၢ်ဂၢၢ်တၢ်ကျၢၤ လၢပကသန့ၤပသးလၢအီၤလၢတဆီတလဲနီတဂၤဘၣ်အံၤ တနံၤညါအံၤ အဝဲဒၣ်အိၣ်ဒီးတၢ်အၢၣ်လီၤလီၤတံၢ်လီၤဆဲး လၢပဝဲလၢအသူၣ်လီၤအသးလၢအဖီခိၣ်, ဒီး 1 ကရံၣ်သူး 10 အဆၢဖိ 4 န့ၣ် မ်ပသူၣ်လီၤသကိးပသးလၢခရံာ် လၢအမ့ၢ်လၢၢ်အံၤအဖီခိၣ်န့ၣ်တက့ၢ်န့ၣ်, တၢ်မနုၤမးမၤကဒံကဒါနၤတသ့ဘၣ်. တၢ်အဂၤဒ် ယ့ၣ်ၡူးယွၤတဆီတလဲနီတခါဘၣ်, ဘၣ်ဆၣ်တနံၤအံၤ အဝဲဆီတလဲဝဲဒၣ်နၤသ့ လၢတၢ်ကွၢ်ဆၢၣ်မဲာ်ကိးမံၤဒဲးအဖီခိၣ်န့ၣ်လီၤ. န့ၣ်မ့ၢ်တနံၤအံၤ ကစၢ်ယွၤအကလုၢ်ကထါ လၢတနံၤအံၤ လံာ်ဧ့ၤဘြံၤအဆၢဒိၣ် 6 အဆၢဖိ 13 တုၤလၢ 20 သိၣ်လိပှၤလီၤ. တၢ်ဂ့ၢ်တၢ ကစၢ်ယွၤအတၢ်အၢၣ်လီၤတဆီတလဲနီတဘျီဘၣ်. တၢ်ဂ့ၢ်ခံ ကစၢ်ယွၤအတၢ်တိာ် လၢပဝဲသ့ၣ်တဖၣ်ပဖီခိၣ်တဆီတလဲနီတဘျီဘၣ်. သၢ ကစၢ်ယွၤအတၢ်မ့ၢ်တၢ်တဆီတလဲနီတဘျီဘၣ်. လွံၢ် ကစၢ်ယွၤလၢအမ့ၢ်သ့တၢ်လၢာ်အံၤ အဝဲဒၣ်ဆီတလဲဝဲဒၣ်နၤသ့ လၢနဒိးပၢဒိးဆှၢသးလၢတၢ်အိၣ်သးခဲလၢာ်အဖီခိၣ်န့ၣ်လီၤ. မ်ယွၤအကလုၢ်ကထါလၢအမူ ဒီးသိၣ်လိနဲၣ်ယုာ်ပှၤအံၤန့ၣ် တနံၤညါအံၤ ပမၤလၢထီၣ်ပှဲၤထီၣ်သ့ ခီဖျိလၢပအိၣ်မူထွဲ ကစၢ်အကလုၢ်ကထါလၢပနၢ်ဟူအီၤန့ၣ်လီၤ. ပမ့ၢ်မၤလၢ Bible study ထီဘိတၢ်လၢပတဲလီၤ ယွၤကလုၢ်ကထါဒ်ကတၢၢ်လံ ဘၣ်ဆၣ်တၢ်အိၣ်မူဒ် အခံမး ကစးထီၣ်ဝဲဒၣ် လၢပကလဲၤတၢ်ဒီးကစၢ်ကလုၢ်ကထါန့ၣ်လီၤ. တၢ်ဘျုးဒိၣ်မးလီၤ.